January အသီ 12 2021 မ့ၢ်ဝဲဒၣ် Sunday မုၢ်ဒဲး, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမွ့ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတဟါညါတၢ်ကစီၣ်ပိာ်ထွဲထီၣ်က့ၤဝဲဒၣ်လၢ မဟါကတနံၤ Indonesia ကဘီယူၤတဘ့ၣ်လီၤတဲာ်အဂ့ၢ်န့ၣ်လီၤ. ဒီးတၢ်ထံၣ်န့ၢ်က့ၤလံကဘီယူၤအ black box လံနီၤ. ဒီး black box န့ၣ် ကဲမနုၤလဲၣ်, black box န့ၣ် ကဲဝဲဒၣ်စဲးလီၤဆီတဖျၢၣ်လၢအအိၣ်ဝဲဒၣ်လၢ ကဘီယူၤအစဲးဖီကဟၣ်ပူၤ လၢအမၤနီၣ်ဃာ်ဝဲဒၣ်နီၤ တၢ်ကဲထီၣ်သးခဲလၢာ်ခဲဆ့ဒီး ကဘီယူၤဒီတဘ့ၣ်မ့ၢ်လီၤတဲာ်ဟးဂီၤဒၣ်လဲာ်နီၤ black box တဖျၢၣ်န့ၣ်နီၤ တၢ်တ့အီၤဒ်သိးအဝဲန့ၣ် တၢ်ကစီၣ်သ့ၣ်လၢအဝဲသ့ၣ်မၤနီၣ်မၤဃါန့ၣ် တၢ်ဃုထၢထီၣ်က့ၤသ့နီၤ. အဃိသတးန့ၣ် ဘၣ်ဃးဝဲဒၣ်ဒီးနီၤ Indonesia ကဘီယူၤလီၤတဲာ် လၢအမ့ၢ်ဒၣ် Sriwijaya ကဘီယူၤနီၤ အပာ်ဃုာ်ဝဲဒၣ် passenger နီၤ ပှၤခဲလၢာ်ခဲဆ့ 62 ဂၤန့ၣ်နီၤ လီၤတဲာ်ဝဲဒၣ်နီၤ လၢအယူၤထီၣ်ဝဲဒၣ်လၢ Jakarta ကဘီယူၤပျီဝံၤ 4 မံးနံးအလီၢ်ခံန့ၣ်နီၤ လီၤမၢ်ကွံာ်ဝဲဒၣ်သတူၢ်ကလာ်လၢကလံၤကျါဒီးတၢ်နၢ်ပၢၢ်ဝဲဒၣ်လၢနီၤ လီၤတဲာ်ဝဲဒၣ်လၢနီၤ ကီၢ်တဘ့ၣ် ဘၣ်မနုၤဃိလဲၣ်နီၤ ပှၤမၤညၣ်ဖိသ့ၣ်တဖၣ်န့ၣ် ထံၣ်န့ၢ်ဝဲဒၣ်အက့အခီဒီးနၢ်ဟူဝဲဒၣ် တၢ်လီၤတဲာ်သီၣ်ဖးဒိၣ်မ့ၢ်နီၤ. အဃိသတးန့ၣ်နီၤ တနံၤညါအံၤန့ၣ် ပှၤဘၣ်မူဘၣ်ဒါလၢအလူၤဃုက့ၤဝဲဒၣ် ကဘီယူၤလီၤတဲာ်မ့ၢ်အက့အခီသ့ၣ်တဖၣ်မ့ၢ်ဂ့ၤနီၤ အဝဲသ့ၣ်ထံၣ်န့ၢ်က့ၤဝဲဒၣ်နီၤ Boeing 737-500 နီၤ အဝဲန့ၣ် ကဘီယူၤတဘ့ၣ်ဝဲန့ၣ် အ black box နီၤ လၢအမ့ၢ်ဒၣ် device တခါလၢအမၤနီၣ်မၤဃါဝဲဒၣ်နီၤ ကဘီယူၤ ယူၤထီၣ်ယူၤလီၤနီၤ အဂ့ၢ်အကျိၤ ဒီးအဝဲန့ၣ် ဘၣ်မနုၤဃိလၢလီၤတဲာ်လၢတချုးအလီၤတဲာ်န့ၣ် တၢ်မနုၤသ့ၣ်တဖၣ်မၤသးလဲၣ်နီၤ black box တဖျၢၣ်န့ၣ်နီၤ မၤနီၣ်မၤဃါဝဲဒၣ်တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့နီၤ. အဃိသတးန့ၣ်နီၤ ခဲခဲအံၤန့ၣ် အဝဲသ့ၣ်အိးထီၣ်ဝဲဒၣ်နီၤ crisis center လၢ Jakarta နီၤ crisis center စံးတၢ်န့ၣ်နီၤ အဝဲသ့ၣ်ကထၢဂ့ၤဝဲဒၣ်တၢ်ဂ့ၢ်တၢ်ကျိၤနီၤ ဘၣ်ဃးဝဲဒၣ်လၢတၢ်ကဲထီၣ်သးတဘျီညါအံၤ ဒီးပှၤဘၣ်မူဘၣ်ဒါတဲဝဲဒၣ်နီၤ အဝဲသ့ၣ်ဆၢမုၢ်လၢ်ဝဲဒၣ်လၢနီၤ ပှၤသ့ၣ်တဖၣ်လၢအလီၤတဲာ်နီၤ 62 ဂၤ တၢ်နာ်ဝဲဒၣ်လၢအလီၤတဲာ်ဒီးသံလီၤ. ဘၣ်မနုၤဃိလဲၣ် တၢ်တထံၣ်က့ၤကဘီယူၤန့ၣ် တၢ်ထံၣ်လီၤလၢအက့အခီလီၤ. ဒီးအက့အခီန့ၣ် တၢ်ဆှၢဝဲဒၣ်လၢပဒိၣ်အတၢ်ဃိထံမၤကွၢ်လီၤ. ဒီးအဝဲသ့ၣ်ဆၢမုၢ်လၢ်ဝဲဒၣ်လၢပှၤသ့ၣ်တဖၣ်နီၤ အဘူးတံၢ်ဆွေမျိုးသ့ၣ်နီၤ ကဟဲနီၤ ဒီးအဝဲန့ၣ် ဒ်သိးကဟဲ ဒီးတၢ်ကမၤကွၢ်ဝဲဒၣ်အဝဲသ့ၣ်အ DNA မ့ၢ်ဂ့ၤနီၤ ကဟဲကၠီၣ်ဝဲဒၣ်ပှၤသ့ၣ်တဖၣ်လၢအ dental record နီၤ ဒ်သိးပှၤတဂၤတဂၤန့ၣ်နီၤ အဝဲမ့ၢ်သံယၤနီၤ ဒီးအဒိအမူးပှၤမ့ၢ်ဟးဂီၤခဲလၢာ်ခဲဆ့ဘၣ်ဆၣ် အမဲန့ၣ်နီၤ တၢ်က့ၤထိၣ်သတြီၤက့ၤလၢ dental record နီၤ တၢ်က့ၤမၤကွၢ်က့ၤအမဲမ့ၢ် ခိၣ်သးဃ့မဲမ့ၢ်အိၣ်တ့ၢ်ဒံးမ့ၢ်နီၤ တၢ်က့ၤမၤကွၢ်က့ၤန့ၣ် အကဲမတၤမတၤလဲၣ်န့ၣ် ပှၤပာ်ဖျါထီၣ်က့ၤအီၤဘၣ်နီၤ ဒ်န့ၣ်အသိးနီၤ အဝဲသ့ၣ်ဆၢမုၢ်လၢ်စ့ၢ်ကီးဝဲဒၣ်လၢနီၤ ပှၤသ့ၣ်တဖၣ်နီၤ ကဟဲ ကမၤနီၣ်ဝဲဒၣ်ဒ်သိးပှၤလၢအလီၤတဲာ်အကျါနီၤ မ့ၢ်အတၢ်ပနီၣ်လီၤဆီအထဲထူၣ်အမနုၤမတၤမ့ၢ်နီၤ ဘၣ်မနုၤဃိလဲၣ်နီၤ လီၤဂာ်လၢပှၤလီၤတဲာ်သ့ၣ်တဖၣ်အံၤန့ၣ်နီၤ ကသဘှံးခဲလၢာ်လီၤနီၤ ဘၣ်သ့ၣ်သ့ၣ်ပှၤကထံၣ်န့ၢ်က့ၤလၢအက့အခီဒ်န့ၣ်သ့ၣ်တဖၣ်လီၤနီၤ အဃိသတးန့ၣ်နီၤ ဟံၣ်ဖိဃီဖိနီၤန့ၣ်နီၤ တဲဒၣ်အိၣ်ဒီးတၢ်သူၣ်အုးသးအုးဒီး တၢ်ဃီၣ်တၢ်ယၢၤဒိၣ်ဒိၣ်မုၢ်မုၢ်လၢ ကဘီယူၤ crisis center ဖဲန့ၣ်နီၤ အဝဲန့ၣ်မ့ၢ်တၢ်လီၤသးအုးဒိၣ်မးနီၤ ဘၣ်မနုၤဃိလဲၣ် သးသမူန့ၣ်နီၤ 62 ဖျၢၣ်နီၤ လၢ 4 second အတီၢ်ပူၤလီၤတဲာ်နီၤ လီၤမၢ်နီၤ တၢ်တထံၣ်က့ၤလၢၤဘၣ်နီၤ ဒီးခံခါတခါန့ၣ်နီၤ တနံၤညါအံၤနီၤ ဟီၣ်ခိၣ်လီၤပှီၢ်ဝဲဒၣ်လၢ Indonesia ဒီးပှၤသံဝဲဒၣ် 11 ဂၤစ့ၢ်ကီးနီၤ အဃိသတးန့ၣ်လီၤဂာ်ဝဲဒၣ်လၢ တၢ်သံအကဒုးလီၤဘၣ်ဝဲဒၣ်လၢ Indonesia ခီဖျိလၢမူခိၣ်စူၤထံဒိၣ်အဃိနီၤ မဟါကတနံၤနီၤ လၢကဘီယူၤတဘ့ၣ်လီၤတဲာ်ဝဲန့ၣ် ကဲထီၣ်သးန့ၣ် ခီဖျိဝဲဒၣ်လၢမူခိၣ်စူၤဒိၣ်တလၢ တၢ်ခံသူနီၤ ကဘီယူၤတဘ့ၣ်န့ၣ် ယူၤထီၣ်ဝဲတသ့ဘၣ် ဘၣ်အိၣ်ခိးဝဲဒၣ်အမံးနံး 30 ယူၤထီၣ်စဲးခံနီၤ အဃိသတးန့ၣ် ယူၤထီၣ်ဝံၤအလီၤတဲာ်န့ၣ် လၢမူခိၣ်ကလံၤသီပူၤအဃိ အမတၤဒုးဃိလဲၣ်အီၤဒ်ပတသ့ၣ်ညါဘၣ် ဘၣ်ဆၣ်ဒီးနီၤ တၢ်ကဲထီၣ်သးန့ၣ်နီၤ လီၤဂာ်ဝဲဒၣ်လၢခီဖျိလၢမူခိၣ်ကလံၤသီဂီၤမ့ၢ်စ့ၢ်ကီးတၢ်ရ့ဒိၣ်လၢဖဲအံၤနီၤ တနံၤညါအံၤန့ၣ်နီၤ ဟီၣ်ခိၣ်လီၤပှီၢ်ဒီးပှၤသံဝဲဒၣ် 11 ဂၤ ကဲထီၣ်စ့ၢ်ကီးဝဲဒၣ်လၢနီၤ တၢ်လီၢ်လၢအဘူးဝဲဒၣ်လၢ Jakarta ဖဲန့ၣ်နီၤ ဒီးပှၤဘၣ်မူဘၣ်ဒါသ့ၣ်တဖၣ် အဝဲသ့ၣ်လူၤဃုက့ၤဝဲဒၣ်နီၤ ပှၤလၢအလီၤဘျၢသ့ၣ်တဖၣ်မ့ၢ်ဂ့ၤ ဒီးပှၤလၢအသံသ့ၣ်တဖၣ်မ့ၢ်ဂ့ၤနီၤ ဒီးတဲဝဲဒၣ်မူခိၣ်စူၤဝဲဒၣ်ဒိၣ်နီၤ မူခိၣ်စူၤဒိၣ်ဒိၣ်ကလဲာ်နီၤ အဃိသတးန့ၣ်နီၤ အဝဲဒုးအိၣ်ထီၣ်ဝဲဒၣ် landslide မ့ၢ်နီၤ အဝဲန့ၣ်ဟီၣ်ခိၣ်လီၤပှီၢ်မ့ၢ်နီၤ ဒီးတဲဝဲဒၣ်လၢ Indonesia ထံကီၢ်န့ၣ်မ့ၢ်နီၤ အဝဲန့ၣ် လါ January February န့ၣ်နီၤ မ့ၢ်ဝဲဒၣ်မူခိၣ်စူၤဒိၣ်ကတၢၢ်အလါနီၤ အဃိသတးန့ၣ်နီၤ တၢ်ကဲထီၣ်သးလၢ Indonesia ထံကီၢ်ဝဲအံၤလီၤသးအုးဒိၣ်မးနီၤ ကဘီယူၤလီၤတဲာ် ပှၤပာ်ဝဲဒၣ်ခဲလၢာ် 62 ဂၤနီၤ ပတသ့ၣ်ညါလၢအမူနီတဂၤဘၣ် ဒီးဒ်န့ၣ်အသိးနီၤ ပိာ်ထွဲထီၣ်ခံတနံၤဂၤဒီးန့ၣ် ဟီၣ်ခိၣ်လီၤပှီၢ်ဒီးပှၤသံဝဲဒၣ် 11 ဂၤဒီးဘၣ်ဒိဝဲဒၣ်အါမးန့ၣ်လီၤနီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ် သးပ့ၤနီၣ် subscribe ဂ့ၤ ဟ့ၣ်ယၤ thumbs up စ့ၢ်ကီးန့ၣ်တက့ၢ်.